ဂီၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဟီၣ်ခိၣ်ဒီဘ့ၣ် တဲမးလၢ ကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်လါမ့ၢ်ဂ့ၤ, ဒီးလၢကီၢ်သူလ့ၤ, ဒီးလၢထံချၢကီၢ်ချၢ ခဲလၢာ်ခဲဆ့ကိးဒံကိးဂၤ, စံးဘျုးသု အဆိန့ၣ် စံးဘျုးသုဒိၣ်မး လၢသုဟ့ၣ်ဂံၢ်ဘါယၤ, ခဲခါအံၤဒီး ကွၢ်လီၤက့ၤလၢ subscribe ပူၤဒီး ကတဲမးလၢတၢ်ဘျုးအဒိၣ်အအါ လၢဒီပုၢ်ဝဲၢ်ကညီဖိသ့ၣ်တဖၣ် တၢ်ဟ့ၣ်ဂံၢ်ဟ့ၣ်ဘါ subscribe န့ၣ် အိၣ်ဝဲဒၣ် 21,100 ဘျဲၣ်လံနီၤ. အဃိသတးန့ၣ် မ့တမ့ၢ်လၢဒီပုၢ်ဝဲၢ်အတၢ်ကွၢ် ယတၢ်ကစီၣ်ဒီးတၢ်ပဲာ်ထံနီၤဖး ဒီးတၢ်ဟ့ၣ်ဂံၢ်ဟ့ၣ်ဘါဘၣ်ဒီး အတထီၣ်တုၤအံၤဘၣ်မး စံးဘျုးသုဒိၣ်မး. ဒီးဒ်ယမ့ၢ်ပှၤကျဲးစၢးမၤတၢ်ကစီၣ်ဒီးတၢ်ပဲာ်ထံနီၤဖးအသိးန့ၣ် ယကဂုာ်ကျဲးစၢးအါထီၣ်ယဲဒၣ်ခါဆူညါ ဘၣ်ဃးလၢတၢ်ကစီၣ်လၢအသီသီ ဒီးတၢ်ကစီၣ်လၢအကြၢးနၢ်ဟူအကြၢးသ့ၣ်ညါသ့ၣ်တဖၣ် ဒီးတၢ်ပဲာ်ထံနီၤဖးသ့ၣ်တဖၣ်မ့ၢ်ဂ့ၤ ဒီးတဲမးလၢစံးဘျုးဖးဒိၣ်ဖးလံတလၢတကၠီဘၣ်န့ၣ်လီၤ. ဒီးတဂီၤညါအံၤ ယအိၣ်စ့ၢ်ကီးဒီးတၢ်ကစီၣ်, တၢ်ကစီၣ်လၢခံခါတခါ, ယတဲလီၤဝံၤတခါလံ, အိၣ်ဒံးခံခါတခါအံၤန့ၣ် ဘၣ်ဃးကဒီးလၢ ကီၢ်ကၠီၣ်တဲၣ်အထံရူၢ်ကီၢ်သဲးအထံဂ့ၢ်ကီၢ်ဂ့ၢ် ဘၣ်ထံးဃုာ်ဒီးပဒိၣ်ပပှၢ်တၢ်ဂ့ၢ်တခါအံၤန့ၣ်နီၤ, လၢမုၢ်ဂီၤတခါန့ၣ် ဘၣ်ဃးဝဲဒၣ်လၢကီၢ်ပယီၤအထံရူၢ်ကီၢ်သဲးနီၤ မ့ၢ်အီၤလၢအဂ့ၢ်အကျိၤဒီးတရူးနီၤ, တၢ်တခါအံၤခီဒီးဘၣ်ဃးဝဲဒၣ်လၢ အဝဲယိၤအပဒိၣ်တဖုအံၤလိၤလိၤလီၤနီၤ. ယဟံးန့ၢ်တၢ်ကစီၣ်တခါအံၤလၢ Bird TV တၢ်ကစီၣ်ခိၣ်တီတဲဝဲဒၣ်ဖုးသံပျီၢ်ဂီၤ, တဲဝဲဒၣ်ဖုးသံပျီၢ်ဂီၤ ကမၢကမၣ်ဘၣ်သး ဘၣ်မတၤဒ်လဲၣ်နီၤ, တဲဝဲဒၣ်လၢ ကမံးတံာ်တၢ်ဃုထၢခိၣ်နၢ်တခါအံၤ တူၢ်လိာ်ဝဲဒၣ်ပှၤတၢ်တၢၢ်လံ, တဲဝဲဒၣ် တူၢ်လိာ်ဝဲဒၣ်ပှၤတၢ်တၢၢ်လံ, ဒီး တီၣ်ထီၣ်ကဒီးဝဲဒၣ်ကမံးတံာ်ကွၢ်ထံကွၢ်ဆးသမံသမိးတဖု လၢအကသမံသမိးဝဲဒၣ် ဖါတံၢ်ထၣ်စံးအတၢ်မၤ ဒီးဖုၣ်ထါ ဖါတံၢ် အတၢ်ဟူးတၢ်ဂဲၤအတၢ်ကမၣ်ဒ်ပှၤတၢၢ်အီၤအသိးန့ၣ်လီၤ. ဘၣ်မတၤဒ်လဲၣ် လၢပှၤတၢၢ်တၢ်လၢညါတဂၤန့ၣ် အဝဲတၢၢ်ဝဲဒၣ် အါဒိၣ်မးလီၤ. တၢၢ်ဝဲ လံာ်ကဘျံးပာ် အကဘျံးပာ် 5,000 ဘျဲၣ်ညါနီၤ, 5,000 ဒီးမ့ၢ် 8 ကဘျံးဧါ, တၢ်တခါန့ၣ် ဖျါမၤသးဒ်သိးလၢအတယၢတအိၣ်ဘၣ်, အတယၢလၢ အဝဲဒၣ်ကမံးတံာ်တၢ်ဃုထၢ ထံကီၢ်ကမံးတံာ်တၢ်ဃုထၢခိၣ်နၢ်န့ၣ် ကွၢ်ဝဲဒၣ်တယၢတအိၣ်ဘၣ်ဒီး တကၠီထီၣ်ဝဲဒၣ်ဘၣ်. ဘၣ်တၢ်ကၠီထီၣ်န့ၣ် ပှၤတၢၢ်တၢ်တဂၤအံၤ တဲဝဲဒၣ်ပှၤတၢၢ်တၢ်ဟဲလၢတၢ်ခူသူၣ်ပူၤလၢတပာ်ဖျါမံၤဘၣ်. ဘၣ်ဆၣ်သနာ်က့ ပှၤလဲၤဆှၢလံာ်ဆှၢလဲၢ်ဒီးပာ်ဖျါဝဲဒၣ်အမံၤကစီဒီလၢမ့ၢ် ထိၣ်လွံၢ်ဝါအကရူၢ်အဖှဲး ဖံရၣ်ခးအီၤ တဲဝဲဒၣ်ဒ်န့ၣ် အတၢ်ဂ့ၢ်တၢ်ကျိၤလၢ ဒုးအိၣ်ထီၣ်ကဒီးဝဲ စပဲးဆၢကမံးတံာ်ပှၤသမံသမိးကွၢ်ထံကွၢ်ဆးတၢ်တခါအံၤန့ၣ် တၢ်တၢၢ်န့ၣ် တၢၢ်ဝဲဒၣ်ဒ်အံၤ ဒီပုၢ်ဝဲၢ်တဲဝဲဒၣ်ဒ်အံၤနီၤ. ဘၣ်ဃးလၢဖါတံၢ်ထၣ်စံးန့ၣ် အဝဲဒၣ်တမ့ၢ်ဝဲခိၣ်နၢ်ဘၣ်, တမ့ၢ်ဝဲဖါတံၢ်အပှၤဘၣ်, ဘၣ်ဆၣ်သနာ်က့ အဝဲဒၣ်မူၤစုနဲၣ်ကျဲဝဲဒၣ်ဖုၣ်ထါအဖါတံၢ် ဒီးမၢဝဲတၢ်အိၣ်လၢအတၢ်စိတၢ်ကမီၤအဖီလာ် အဃိသတးန့ၣ် ပှၤဟဲတဲဖျါထီၣ်တၢ်တဂၤအံၤန့ၣ် မ့ၢ်ဝဲဒၣ် ကမံး ထံကီၢ် ကီၢ်ကၠီၣ်တဲၣ်ကမံးတံာ်အနဲၣ်ရွဲၣ် ဘၣ်ဃးလၢတၢ်ဃုထၢခိၣ်နၢ် အမံၤဝဲဒၣ်လၢ စဝဲၣ် ဘူၣ်မံ တဲဝဲဒၣ် ပှၤဟဲသၢထီၣ်ဝဲတၢ်ဂ့ၢ်တၢ်တၢၢ် မၢပကွၢ်ထံကွၢ်ဆးတခါအံၤ တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်ဃုထံၣ် တဲဝဲဒၣ် ဃုထံၣ် ဒုး ယတတဲလၢၤမး တၢ်ဃုထံၣ်ကတဲမးလၢအရိအရိလီၤနီၤ. ဖါတံၢ်ထၣ်စံးန့ၣ် တဲဝဲဒၣ်အတၢ်တကဲဝဲဒၣ် ဖါတံၢ်အပှၤဘၣ်, ဒီးတမ့ၢ်စ့ၢ်ကီးပဒိၣ်လၢဘၣ်ဃးဒီးတၢ်ပၢတၢ်ပြးနီတမံၤဘၣ်, ဒီးအတၢ်ကမၣ်န့ၣ် အိၣ်တီၢ်ဒံးစ့ၢ်ကီးနီၤ, အဝဲအတၢ်မၤဝဲအံၤန့ၣ် မ့ၢ်တၢ်မၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢ တဲဝဲဒၣ်နီၤ, ဒီးအဝဲဒၣ်ထုးဖှိၣ်ဂာ်ဖှိၣ်ဝဲဒၣ် six party နီၤ, ဃု พรรคการเมือง နီၤ, လၢအဝဲဒၣ်ကဟဲဃီၤလၢအစုဒုၣ်တီၤအဖီလာ် ဒီးကမၤထွဲဝဲဒၣ် ကဒုးအိၣ်ထီၣ်ဝဲ policy သ့ၣ်တဖၣ်ဒီး ပှၤဃုဖုအံၤန့ၣ် ဘၣ်တူၢ်လိာ်ခီၣ်ဆၢဒီးမၤထွဲဝဲ တတဲအါတဲစှၤဝဲဘၣ်. ဘၣ်မတၤဒ်လဲၣ် တၢ်မၤဝဲအံၤန့ၣ် မ့ၢ်တၢ်မၤဟးဂီၤဝဲဒၣ် party သ့ၣ်တဖၣ် အတၢ်သဘျ့လၢတၢ်ဆၢတဲာ်ဒၣ်လၢအနီၢ်ကစၢ်ဒၣ်ဝဲန့ၣ် အတၢ်သဘျ့န့ၣ် လီၤမၢ်ကွံာ်ဝဲန့ၣ်လီၤ. အဝဲဒၣ် เลขาธิการพรรค အဝဲ เลขาธิการ กกต. ဝံသးစူၤနီၤ အဝဲဒၣ် กกต. အနဲၣ်ရွဲၣ်ပာ်ဖျါထီၣ်ဝဲဒၣ်တအါဘၣ်. ဒီး แสวง บุญมี လၢအမ့ၢ်နဲၣ်ရွဲၣ်န့ၣ် စံးကဒီးဝဲဒၣ်ဒ်အံၤနီၤ ပဟ့ၣ် committee special တခါအံၤ အတၢ်ဆၢကတီၢ်အသီ 30 နီၤ လၢကဃုကွၢ်ဒီးသမံသမိးဝဲဒၣ် တၢ်ဆၢကတီၢ်မ့ၢ်တအါဘၣ်န့ၣ် အဝဲသ့ၣ်တဖၣ်ဃ့အါထီၣ်ဝဲဒၣ်သ့နီၤ ပကဟ့ၣ်အါထီၣ်ဒီး တလါကဒီး ပတဲမးဒ်န့ၣ်နီၤ သီ 30 နီၤ မ့မ့ၢ်လၢပှၤတၢၢ်တၢ်န့ၣ် တပာ်ဖျါဝဲဒၣ်အမံၤဘၣ်နၤဧၢနီၤ. ဒီးပှၤတၢၢ်တၢ်တဖုအံၤလီၤ တၢ်ဂ့ၢ်တၢ်ကျိၤလၢအဝဲဃုဝဲ ข้อมูล ပကတဲမး တၢ်မ့ၢ်တၢ်တီသ့ၣ်တဖၣ်န့ၣ် သ့သ့ၣ်ညါဝဲဒၣ်န့ၣ် လၢဖါတံၢ်စ့ထးတဂၤလံ ဘၣ်တၢ်ဆၢတဲာ် ဘၣ်တၢ်ဆၢတဲာ်လီၤတဲာ်ကွံာ်လၢအလီၢ်အလၤလၢ president နီၤ ပကတဲမးဒ်န့ၣ်နီၤ. ဒီးတဲဝဲဒၣ် ခီဖျိတၢ်ဂ့ၢ်ဒ်အံၤလီၤ. ခီဖျိဖါတံၢ်ထါစံးအတၢ်ဖံးတၢ်မၤစ့ၢ်ကီးလီၤ. အဝဲဒၣ်ဖါတံၢ်စ့ထးဘၣ်လီၤတဲာ်ကွံာ်လၢအလီၢ်လၤ အခါအံၤတဘျီဒီး တဲဝဲဒၣ်နီၤ လၢဃုာ်ဒီးအ vision လၢအဝဲလဲၤကတိၤဝဲဒၣ်လၢတၢ်ဖီခိၣ်န့ၣ် ဒီး ပကိးမးလၢ นโยบาย နီၤ ကဲထီၣ်ဝဲဒၣ် policy နီၤ policy ဝဲဒၣ်န့ၣ် committee ဘၣ်ဃးတၢ်ဃုထၢခိၣ်နၢ်န့ၣ် ထံၣ်ဝဲဒၣ်လၢအမ့ၢ်တၢ်မၤကမၣ်တခါ အမ့ၢ်တၢ်မၤကမၣ်ဝဲဒၣ်ထံကီၢ်တၢ်ဘျၢကိးဝဲဒၣ် มาตรา 29 နီၤ 29 ထံၣ်တထံၣ်န့ၣ် ဘၣ်ဃးလၢ party အတၢ်ဘျၢ ဘၣ်တၢ်ကွဲးအီၤလၢ ထံကီၢ်တၢ်သိၣ်တၢ်သီတၢ်ဘျၢပူၤ 29 ထံၣ်တထံၣ် စံးဝဲဒ်အံၤနီၤ พรก. မ့ၢ်နီၤ ပှၤလၢအတမ့ၢ်ဝဲဒၣ် party အပှၤဘၣ် ဒီးအတမ့ၢ်ဝဲဒၣ် ခိၣ်နၢ်ဘၣ် တမ့ၢ်ဝဲဒၣ် สส. ဘၣ် ဒီးအဝဲဒၣ် ကၠိၤတံ ကတဲမးဒ်န့ၣ်နီၤ ควบคุม control ဝဲဒၣ် နဲၣ်စ့နဲၣ်ဆွဲ ပှၤအဂၤ နဲၣ်စ့နဲၣ်ဆွဲလီၤဆီဒၣ်တၢ်ပဒိၣ် လၢအမ့ၢ် เพื่อไทย အ party န့ၣ် အဝဲဒၣ်န့ၣ် မ့ၢ်တၢ်မၤကမၣ်စ့ၢ်ကီးဝဲဒၣ် တၢ်ဘျၢ 28 နီၣ်ဂံၢ် 28 စ့ၢ်ကီးန့ၣ်လီၤ. ဒီးဖဲဖါတံၢ်ထါစံးကတိၤလီၤတၢ် ပှၤမၤတၢ်ကစီၣ်သံကွၢ်အီၤတဘျုးဘျီန့ၣ် ဘၣ်ဃးလၢတၢ်ဃုထၢဝဲဒၣ်ပဒိၣ်တကပၤဒီးတကပၤန့ၣ် အဝဲဒၣ်ပာ်ဖျါထီၣ်မးလၢမ့ၢ်အဝဲဒၣ်တၢ်ဘၣ်သး မ့ၢ်အဝဲဒၣ်အတၢ်နဲၣ်လီၤလၢတၢ်ကဃုထၢပှၤအံၤပှၤအံၤန့ၣ်လီၤ. တဲဝဲဒၣ် ဒီးပှၤလၢဟဲမၤသကိးတၢ်ဒီးပဒိၣ်ခဲလၢာ်ခဲဆ့ မၤသကိးတၢ်ဒီး เพื่อไทย အ party န့ၣ် ဘၣ်ဒိကနၣ်ဝဲဒၣ်ဖါတံၢ်ထါစံးအကလုၢ် တုၤလၢပှၤတၢၢ်ဝဲကဘျီတဘၣ်ဒီးကအိၣ်ဒီးအတၢ် အလခးနီၤ အခံတခါမူနီၤ အိၣ်ဒီးအဖံးညါမူနီၤ မ့ၢ်တအိၣ်ဘၣ်ဒီးတၢၢ်ဝဲတသ့ဘၣ်မး. ဒီးတဲဝဲဒၣ် တၢ်ဃုသ့ၣ်ညါတဘျီညါအံၤ မ့ၢ်ကမၣ် မ့မ့ၢ်ဝဲဒၣ်သပှၢ်ကတၢၢ်န့ၣ် အဝဲ committee special တခါအံၤ ဆှၢထီၣ်ဆူ committee ခိၣ်ကျၢၢ် ဒီး committee ခိၣ်ကျၢၢ်န့ၣ် ကဆှၢထီၣ်ဝဲဒၣ်ဆူ ศาลรัฐธรรมนูญ ศาลรัฐธรรมนูญ ဒီးတၢ်တုၤလၢစံၣ်ညီၣ်ကွီၢ်တဖုအံၤဘျီဒီး အဝဲဒၣ်အိၣ်က့ၤဝဲမူဒါလၢကဆၢတဲာ်ဒီး ကပတုာ်ကွံာ်ဝဲ ကဖျိးကွံာ်ဝဲဒၣ် အဝဲ เพื่อไทย အ party န့ၣ်လီၤ. တၢ်မၤဝဲအံၤ ကဲကဒီးလၢပှၢ်ပူၤအတၢ်ဂ့ၢ်တၢ်ကျိၤတခါန့ၣ် ပှၤဒိၣ်စိဒိၣ်ကမီၤလၢပှၢ်ပူၤတဂၤဃီ ယတဲလၢအဟးက့ၤတကဲ ဟးက့ၤတသ့လၢၤဘၣ် အတၢ်ဖံးတၢ်မၤ ခီဖျိလၢအဲၣ်ဒိးကဲဝဲဒၣ်ကီၢ်ခိၣ်ဒီးတန့ၢ်ဘၣ်ဒီး အဲၣ်ဒိးကဲစ့ၢ်ကီးပဒိၣ်ဖးဒိၣ်လၢတကပၤဂ့ၤတကပၤဂ့ၤဒီး တၢ်ဖဲကွံာ်အီၤလၢတၢ်ချၢ ကနၣ်ဒီးကွၢ်ဝဲကပြၢလိာ်သးလၢတၢ်စိတၢ်ကမီၤ ထါစံးအတၢ်စိတၢ်ကမီၤ ဒီးဖါတံၢ်လၢပှၢ်ပူၤတၢ်စိတၢ်ကမီၤ မတၤတဂၤကနၢၤလဲၣ်. အဝဲမ့ၢ်တၢ်ပြၢလၢပှၤထံဖိကီၢ်ဖိခိးကွၢ်ဝဲ မ့ၢ်တၢ်ပြၢတခါလၢ ဘၣ်ရမံၤ တၢ်ထိၣ်သတြီၤဘၣ်ရမံၤ ပြၢတၢ်လၢဘၣ်ရမံၤ အတၢ်စိတၢ်ကမီၤန့ၣ် မ့ၢ်မတၤတဂၤကအိၣ်က့ၤလၢတၢ်လီၢ်ခံလဲၣ်. လၢအပူၤကွံာ်န့ၣ် ဖါတံၢ်ထါစံးန့ၣ် နၢၤဝဲဒၣ် ဒီးတၢၤကွံာ်ဝဲဒၣ် ဖါတံၢ် ประวิตร วงษ์สุวรรณ လၢတၢ်ချၢ ခါခါအံၤန့ၣ် ဖါတံၢ် ประวิตร วงษ์สุวรรณ န့ၣ် အတၢ်ရဲၣ်တၢ်ကျဲၤဆှၢလီၤပှၤဂဲၤကဒါဝဲဒၣ်န့ၣ်လီၤ. Okay နီၤ တၢ်ကစီၣ်ပာ်ဖျါဝဲဒၣ်ဒ်အံၤ ဒီပုၢ်ဝဲၢ်ဂိၤမီၣ်သကိးသ့ၣ်တဖၣ်တဲဝဲဒၣ် หากเพื่อไทยโดนยุบ ကဲဝဲဒၣ် ဖုၣ်ထါ ဖါတံၢ် မ့ၢ်ဘၣ်တၢ်ဖျိးကွံာ်အီၤန့ၣ် ပှၤလၢအကဘၣ်တၢ်ဖျိးကွံာ်အီၤစ့ၢ်ကီးန့ၣ် တၢတဂၤန့ၣ် မ့ၢ်ဝဲဒၣ်ကီၢ်ခိၣ် ဖဲထီထၣ် ဒီး ဘၣ်မတၤဒ်လဲၣ် အဝဲမ့ၢ်ဝဲ ဖုၣ်ထါ ဖါတံၢ်အခိၣ်ခံဂၤတဂၤန့ၣ် အသဃဲန့ၣ် အိၣ်တစှၤဂၤဘၣ်, ဒီး เลขาธิการ နဲရွဲအဖါတံၢ်မ့ၢ်ဂ့ၤ, ပှၤပၢၤစ့အဖါတံၢ်မ့ၢ်ဂ့ၤ, ဒီးပှၤကတိၤစဲတၢ်မ့ၢ်ဂ့ၤ, ဒီးကမံးတံာ်ခိၣ်ကျၢၢ်လၢဖါတံၢ်အပူၤလၢပၢပြးဖါတံၢ်မ့ၢ်ဂ့ၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 23 ဂၤ, ဖုၣ်ထါအဖါတံၢ် မ့ၢ်ဘၣ်တၢ်ဖျိးကွံာ်အီၤန့ၣ် ပှၤ 23 ဂၤအံၤ ကဘၣ်လီၤတဲာ်ကွံာ်ဝဲဒၣ်လၢအလီၢ်အလၤခဲလၢာ်ခဲဆ့ ဒီးကဘၣ်တၢ်စံၣ်ညီၣ်ဟ့ၣ်အီၤတၢ်ကမၣ်လၢတဘၣ်မၤဘၣ်ဃးသးဒီးတၢ်လီၤခီၣ်ယွ့ ကဲခိၣ်ကဲနၢ်ဘၣ်အနံၣ် 10 အတီၢ်ပူၤ ဒ်သိးဝဲတၢ်စံၣ်ညီၣ်ဝဲဒၣ်ဖံထါဒီးအဖါတံၢ်န့ၣ်လီၤ. ကွၢ်ကဂဲၤလိာ်သးထံၣ်နီၤ. ဒီးတဲဝဲဒၣ် ကမံးတံာ်တဖုအံၤ ပာ်ဖျါထီၣ်စ့ၢ်ကီးဝဲဒၣ်နီၤ ပှၤဟဲတၢၢ်တၢ်န့ၣ်လၢ 27 သီလါ August လံနီၤ တဲဝဲဒၣ် ဒီးကွဲးဝဲအတၢ်ဂ့ၢ်တၢ်ကျိၤအတၢ်တၢၢ်သ့ၣ်တဖၣ်န့ၣ် ကြၢးဘၣ်မးလၢအိၣ်ဒီးတၢ်ကမၣ်န့ၣ်လီၤ. စံးဝဲဒၣ်ဒ်အံၤ ဒုးကဲထီၣ်ဝဲဒၣ်တၢ်ကီသူၣ်ကီသးဒီး ပှၤလၢအကဲဘျီၣ်ကရူၢ်ဖိစီၤစီၤသ့ၣ်တဖၣ်လၢအကဲ ဖုၣ်ထါအဖါ အိၣ်လၢဖုၣ်ထါအဖါသ့ၣ်တဖၣ်န့ၣ် တအိၣ်ဒီးတၢ်ခွဲးတၢ်ယာ်ဘၣ် တအိၣ်ဒီးတၢ်သဘျ့လၢကဆၢတဲာ်ဃုထၢဒၣ်တၢ်လၢအနီၢ်ကစၢ်ဘၣ်နီၤ. ကွၢ်ကဒီးလၢထံကီၢ်တၢ်ဘျၢဒ်အံၤနီၤ တဲဝဲဒၣ်ကမၣ်ထံကီၢ်တၢ်ဘျၢ ဖဲ 2560 ဒီးမၤဂ့ၤထီၣ်က့ၤဘၣ်တၢ်သူအီၤတုၤမုၢ်မဆါတနံၤညါအံၤ နီၣ်ဂံၢ် 28 မတြါ 8 နီၤ တဲဝဲဒၣ် ကၠီၣ်တဲၣ်ကျိာ်န့ၣ် ကွဲးဝဲဒၣ်ဒ်အံၤနီၤ ห้ามมิให้พรรคการเมืองยินยอมหรือกระทำการใดที่ถูกครอบงำ ယကတဲကညီလၢကညီကျိာ်လီၤနီၤ. တဲဝဲဒၣ် လ့ၤတက့ၢ် တဘၣ်ပျဲ အဝဲဒၣ် တဖၣ်ဂ့ၤတဖၣ်ဂ့ၤ တဘၣ်ပျဲတၢ် control နၤ ဒီးတၢ်ယူနပျံၤ ခီဖျိတၢ်မၢဆူၣ်မၢကၠီးနၤ လၢပှၤတဂၤဂၤလၢ ပှၤတဖုဖုလၢအတဘၣ်ဃးဒီးထံရူၢ်ကီၢ်သဲးဘၣ် အတမ့ၢ်စီၤစီၤဘၣ် အတမ့ၢ် ဖါတံၢ်အပှၤဘၣ်သ့ၣ်တဖၣ်န့ၣ် တဘၣ်ပျဲတဂ့ၤနီၤ. အခီပညီန့ၣ် ဘၣ်တၢ်ကွဲးဝဲဒၣ်လၢထံကီၢ်တၢ်ဘျၢပူၤ မ့ၢ်ပျဲန့ၣ် ကကမၣ်ဝဲတၢ်သိၣ်တၢ်သီ 28 ဒီး 29 ခံထံၣ်ကဒီး လၢတၢ်တခါအံၤအဃိနီၤ လၢဘၣ်မတၤဒ်လဲၣ်လၢတဘၣ်ပျဲဘၣ် မ့ၢ်ပျဲန့ၣ် တဲဝဲဒၣ်ကဒုးကဲထီၣ်ဝဲဒၣ် ဖါတံၢ်တခါန့ၣ် အတအိၣ်ဝဲဒီးတၢ်သဘျ့ အဝံၡါဒၣ်အကစၢ်ဘၣ် အတၢ်တိာ်ကျဲၤဒၣ်အကစၢ်ဘၣ် ဒီးကဘၣ်ဟံးဝဲတၢ်တိာ်ကျဲၤလၢပှၤကါဃၢၤ ဒီးပှၤကါဃၢၤန့ၣ် ကစိာ်တံၢ်အီၤကန့ၢ်န့ၣ်လီၤ. နီၢ်ကီၢ်တၢ်ကွဲးတခါအံၤန့ၣ် အတၢ်ဘၣ်မး အတၢ်ဘျၢတခါအံၤ ဘၣ်ဆၣ်သနာ်က့ အတၢ်ပညိၣ်ကွၢ်စိဒုးတမျိုးညါလၢတၢ်ကါဃၢၤ ပမ့ၢ်ကွၢ်က့ၤဖါတံၢ်ထၣ်စံး အနီၢ်ကစၢ်ဒၣ်ဝဲ အမ့ၢ်ဝဲဒၣ်ပှၤလၢအသူၣ်ထီၣ်ဝဲဒၣ် ဖုၣ်ထါအဖါတံၢ်လီၤ ပကတဲလိၤလိၤနီၤ. ဘၣ်ဆၣ်ခီဖျိလၢတၢ်သရူးကမၣ်အဃိဒီး အဝဲလီၤတဲာ်ကွံာ်ဝဲခဲလၢာ်ခဲဆ့ဒီး တမ့ၢ်ဝဲဒၣ် အဖါတံၢ်အပှၤလၢၤဘၣ်. ပတဲဒ်န့ၣ်မး ဒီး အမ့ၢ်စ့ၢ်ကီး president အပၢ်စ့ၢ်ကီး အဝဲဒၣ် ယဆိကမိၣ်တၢ်ဂ့ၢ်တခါအံၤန့ၣ် ထံကီၢ်တၢ်ဘျၢန့ၣ် အတၢ်ပညိၣ်တမျိုး ဘၣ်ဆၣ်သနာ်က့ ပှၤဃုတၢ်ကမၣ်န့ၣ် ဟဲက့ၤဒုးထံၣ်ဝဲဒီး တၢ်ပညိၣ်တခါအံၤ မ့ၢ်ဒ်သိးလၢကဂဲၤဝဲဒၣ် ဖါတံၢ်ပြဝံၣ် ဝူစူဝါတဂၤန့ၣ် ကကၢ်လဲၤကၢ်လီၤ အဲၣ်ဒိးပြၢတၢ်စိတၢ်ကမီၤဒီးဖါတံၢ်ထၣ်စံန့ၣ်လီၤ. ဒီပုၢ်ဝဲၢ်တဲဝဲဒ်အံၤနီၤ, တဲအါထီၣ်ကဒီးဝဲဒ်အံၤ ထံကီၢ်တၢ်ဘျၢန့ၣ် တဘၣ်ပျဲပှၤတဂၤလၢ်လၢ်လၢအတမ့ၢ်ဖါတံၢ်အပှၤဘၣ်, အတမ့ၢ်ပဒိၣ်အပှၤဘၣ်, တမ့ၢ်ပှၤမၤတၢ်လၢထံရူၢ်ကီၢ်သဲးဘၣ်န့ၣ် ဟဲကိးတံၢ်ဖီၣ်တံၢ်နၤ မူၤစုနဲၣ်ကျဲနၤတဂ့ၤ, လိၤလိၤမ့ၢ်ဂ့ၤ, လၢတၢ်ခူသူၣ်မ့ၢ်ဂ့ၤ, လၢတၢ်သဒၢမ့ၢ်ဂ့ၤ, တပျဲ, တဘၣ်ပျဲလ့ၤတက့ၢ်ဘၣ်. တဲဝဲဒၣ်ဒ်န့ၣ်နီၤ, မ့ၢ်ပျဲန့ၣ် ကကမၣ်အါထီၣ်ဝဲဒၣ် နီၣ်ဂံၢ် 29 ဘၣ်ဃးလၢဖီရကီ ထံရူၢ်ကီၢ်သဲး พระราชกำหนด ကိးဝဲဒၣ်နီၤ. ဒီးတဲဝဲဒၣ် မ့ၢ်ကဲထီၣ်သးဒ်သိးပှၤတၢၢ်တၢ်အသိးန့ၣ် ကမံးတံာ်န့ၣ် ကမကၣ်နီၤ မ့ၢ်ကမၣ်ထံကီၢ်အတၢ်သိၣ်တၢ်သီတၢ်ဘျၢန့ၣ် အကတၢၢ်တထံၣ်ဝဲဒၣ်လၢ สั่งยุบพรรคนั้น สั่งยุบพรรคนั้น ခီဖျိမ့ၢ်ကမၣ်ဒီး တၢ်ကလုၢ်လီၤဝဲဒၣ်လၢ ကဘၣ်စံၣ်ညီၣ်ဆၢတဲာ် ဒုးလီၤပှီၢ်ကွံာ်ဝဲဒၣ် ဖါတံၢ်တခါန့ၣ်လၢ အမၤတၢ်ကမၣ်တခါအံၤန့ၣ်လီၤ. ကဲပဲာ်ထံနီၤဖးလိာ်ကွဲကွၢ်တစဲး ဒ်အံၤ ယတၢ်ပဲာ်ထံနီၤဖးခီဒီး ဒီပုၢ်ဝဲၢ်သ့ၣ်ညါတၢ်ဃီ ပကတဲမး ကဲတၢ်သံကွၢ်နီၤ ထၣ်စံး ကတပြၢကကီၣ်တၢ်ဝဲဒၣ် တၢ်ဂ့ၢ်တဘျီညါအံၤ ကမၤဝဲဒ်လဲၣ် จะสู้อย่างไร ယကွဲးနီၣ်ခိၣ်တီလၢတၢ်ပဲာ်ထံနီၤဖး မတၤတဂၤကမၤစၢၤအီၤလဲၣ်. ထၣ်စံးကဂဲၤပျုၢ်ဂဲၤဆှးဒီးကဘှီဆှဲလီၤက့ၤတၢ်ဂ့ၢ်တၢ်ကျိၤဒ်သိးကနၢၤန့ၣ် ကမၤဝဲဒ်လဲၣ် ဒီးမတၤတဂၤကမၤစၢၤအီၤသ့လဲၣ်. အဝဲန့ၣ်မ့ၢ်တၢ်သံကွၢ်လၢ ယဆိကမိၣ်ပှၤအါဂၤဒီးနၢ်ဝဲကပၢၢ်မး ကတရၢးဝဲကဘၣ် ဒီး အဟဲက့ၤလၢတၢ်မနုၤအဃိလီၤ. ကတိၤသကိးတၢ်ဒီးပှၤပှဲၤဖုလီၤလၢဟဲက့ၤဝဲသ့ ဒီးအၢၣ်လီၤအီလီၤစ့ၢ်ကီးတၢ်ဒီး မတၤတဂၤလီၤ. ဒီးမတၤတဂၤ မၢအဟဲက့ၤဘှါဆှဲက့ၤထံကီၢ်အတၢ်ကီတၢ်ခဲ ထံကီၢ်အတၢ်မုၢ်ကျိၤဝဲၤကွာ်လၢအလီၤတသရူး မတၤတဂၤလီၤ မၢအဟဲက့ၤမၤစၢၤက့ၤကီၢ်ကၠီၣ်တဲၣ် ဒ်သိးကကၠီကဖီထီၣ်က့ၤ ကဒုးပူၤဖျဲးက့ၤကီၢ်ကၠီၣ်တဲၣ်လၢ တၢ်လီၤတသရူးကွံာ်လၢကျိၣ်ဖိစ့ဖိမုၢ်ကျိၤဝဲၤကွာ်သ့ၣ်တဖၣ် မတၤတဂၤမၢလီၤ. အဃိသတးန့ၣ် မတၤတဂၤမၤစၢၤအီၤလဲၣ်. တၢ်သံကွၢ်အိၣ်ထီၣ်ဝဲနီၤ တၢ်စံးဆၢဒုးဒီပုၢ်ဝဲၢ်ကသ့ၣ်ညါတၢ်ဃီ မတၤတဂၤလဲၣ် တဘျုးကပၤ ဘၣ်ဃးပှၤဒိၣ်စိဒိၣ်ကမီၤလၢသုးတကပၤမး လၢသုးတကပၤဒီးလီၤဆီ လၢနူၢ်ထီၣ်ပြးသးဒီးလီၤဆီ ဒီးလီၤဆီမးလီၤဆီတကးဘၣ်ဒီးလၢပှၤဒိၣ်ကျိၣ်ဒိၣ်စ့လၢ ကီၢ်ကၠီၣ်တဲၣ်ပူၤခံဂၤသၢဂၤမး အဝဲဆၢထၢၣ်တဃဲၤလၢထၣ်စံးပှၤဒူၣ်န့ၣ်နီၤ. အဃိသတးန့ၣ် ကျဲဟးထီၣ်အိၣ်ဒၣ်ဃီ ဒီးဆူအဂၤတမံၤဒီးန့ၣ် ဘၣ်ဃးလၢ People's Party န့ၣ် တထံၣ်ဃုဝဲဘၣ်လ့တက့ၢ်. တဲဝဲဒၣ် ပဝဲဒၣ်ပထီဒါအီၤဒူဒူနီၤ ပထီဒါနာ်က့ ဖုၣ်ထါ party မ့ၢ်ပဒိၣ်လၢမၤတၢ်တဘၣ်ဘၣ် ပတဲလိၤလိၤလီၤ. ဘၣ်ဆၣ်သနာ်က့ တၢ်စံၣ်ညီၣ်ဒ်အံၤတကလုာ်န့ၣ် တမ့ၢ်တၢ်စံၣ်ညီၣ်လၢအဂ့ၤဘၣ်. မ့ၢ်တၢ်မၤလီၤတသရူးဝဲဒၣ်ထံကီၢ်လၢကလဲၤထီၣ်လဲၤထီခါဆူညါ ထံကီၢ်တၢ်လဲၤထီၣ်န့ၣ် ကဘၣ်လဲၤထီၣ်ဝဲသကြဲးတကြဲးဒီး တၢ်ပၢတၢ်ပြး ဒီး မုၢ်ကျိၤဝဲၤကွာ်ခဲလၢာ်ခဲဆ့ နကဖျိးဝံၤလဲၤကိး တ့န့ၢ်ပှၤ party တခါအံၤန့ၣ် အဃိသတးန့ၣ် People Party န့ၣ် အဝဲဒၣ်ကျဲးစၢး မၤလီၤစှၤကွံာ်ဝဲဒၣ် ศาลรัฐธรรมนูญ အတၢ်စိတၢ်ကမီၤ ဘၣ်ဃးလၢစံၣ်ညီၣ်ကွီၢ် ဘၣ်ဃးလၢထံရူၢ်ကီၢ်သဲး စံၣ်ညီၣ်ကွီၢ်ဘျီၣ်ဒိၣ်တခါ တၢ်စိတၢ်ကမီၤ ဘၣ်သးပလဲကွံာ်ဝဲ ပှၤတထံၣ်ဃုဘၣ်အဃိသတးန့ၣ် အဝဲဒၣ်ကဲဝဲထုးထုးလီၤ. ဖုၣ်ထါဃီဒုးထံၣ်ဃုဒီး နာ်က့လၢခီဖျိလၢအမ့ၢ်ပဒိၣ်အဃိသတးဒီး အမၤဝဲတသ့စ့ၢ်ကီးဘၣ်. အဝဲကဘၣ်ကွၢ်မဲာ်တၢ်လၢသုးတကပၤက့ၤ သုးမ့ၢ်တဘၣ်သးဘၣ်ဒီးမၤဝဲတသ့ဘၣ်. မ့ၢ် People's Party ဒုး ကဲဝဲပၢပၢလီၤ. ဒီးတၢ်ကစီၣ်လၢဟးထီၣ်လၢပှၤကဖျိးကွံာ်ဝဲဒၣ် ဖုၣ်ထါ party န့ၣ် People's Party တဘျုးဂၤတထံၣ်ဃုဘၣ် ဟဲထီၣ်ကတိၤလီၤတၢ် တၢ်မၤဝဲမ့ၢ်တၢ်မၤလၢအဘၢၣ်အၢ သူတၢ်စိတၢ်ကမီၤလၢကျဲကမၣ် မၤဟးဂီၤကွံာ် ထံရူၢ်ကီၢ်သဲးလၢ အဝဲဒၣ် အအိၣ်ဒီးတၢ်သဘျ့ လၢအိၣ်ဒီးလိၣ်ဒီးပာ် အဝဲတဲဝဲဒၣ်ဒူဒူစ့ၢ်ကီးလီၤ. ကဲပက့ၤကွၢ်ဒီးလၢပှၤတၢၣ်တၢ်တဖုအံၤ အတၢ်စိတၢ်ကမီၤ မတၤတဂၤမၤစၢၤအီၤလဲၣ်. ပှၤတၢၣ်တၢ်တဖု မတၤတဂၤသ့ၣ်တဖၣ်မၤစၢၤအီၤလဲၣ်. အိၣ်ကဒီးတဘျုးကပၤယဲ ဒီပုၢ်ဝဲၢ် တၢ်တၢတကပၤန့ၣ် ဖါတံၢ်ပြဝံၣ် ဝင်းစူဝါ သုးခိၣ်ဖးဒိၣ်လၢ အပူၤကွံာ်တဂၤ အတၢ်သးတမုာ်ဘၣ်. ခံမံၤတမံၤန့ၣ် ပှၤလၢအထီဒါဝဲဒၣ် ထၣ်စံးသ့ၣ်တဖၣ် ပကထံၣ်ဘၣ်နီၤ ထါကီမ့ၢ်ဂ့ၤ အဝဲဒၣ်ဖါတံၢ်တူ ကၠတူဖီ ပြူဖါမ့ၢ်ဂ့ၤ စိန်ထံ လံထီကူမ့ၢ်ဂ့ၤ ပှၤတဒူၣ်န့ၣ် ပှၤတၢၣ်တၢ်ဖိလဲၤလဲက့ၤလီၤဒီး ပှၤဘၣ်တၢ်ကမၣ်ဖိလဲၤလဲက့ၤလီၤ. အဃိသတးန့ၣ် အဒိးန့ၢ်ဝဲတၢ်ဂံၢ်တၢ်ဘါဒုးတဘျုးကပၤဒီး ဘၣ်ဃးလၢ ပီၢ်ရီလၢအအိၣ်လၢဖါတံၢ်အပူၤသ့ၣ်တဖၣ် ဒီးပှၤတၢၣ်တၢ်ဖိ လၢ ပတဲယၤလဲၣ် တူၢ်ငါအီၣ် လုၢ်အီၣ်အသးသမူလၢတၢ်ဟးတၢၣ်ပှၤဂၤ တူၢ်ငါတၢၣ်ပှၤဂၤန့ၣ် အိၣ်ဝဲဒီဒူၣ်လၢကီၢ်ကၠီၣ်တဲၣ်ပူၤလၢတၢ်ဂ့ၢ်တဂၤအဃိ ဒီးအဝဲမ့ၢ်ပှၤတဂၤလၢအနၢ်ပၢၢ်စ့ၢ်ကီးတၢ်သိၣ်တၢ်သီတၢ်ဘျၢလီၤတံၢ်လီၤဆဲး, ဒီးလူၤဃုထၢပာ်ဖှိၣ်ဝဲဒၣ်ပှၤဂၤတၢ်ကမၣ်, ကတဲာ်ကတီၤဝဲဒၣ်ပှၤ လၢပှၤမ့ၢ်မၢတထံၣ်ဃီဃီန့ၣ် အဝဲဃ့က့လီၤ. ဃ့က့လီၤ. နကဟ့ၣ်ယၤဆံးအါလဲၣ် ယမ့ၢ်တၢၣ်, ယကတၢၣ်တၢ်ဂ့ၢ်ဝဲန့ၣ် ဝဲန့ၣ် ဝဲန့ၣ် ဝဲန့ၣ်, ယကတဲာ်ကတီၤပာ်လၢာ်လံ ပှၤမ့ၢ်ဟ့ၣ်လီၤတကကွဲၢ်ဒီး အဝဲလဲၤတၢၣ်န့ၣ် တၢ်မၤသးဒ်န့ၣ် လၢကီၢ်ကၠီၣ်တဲၣ် အထံရူၢ်ကီၢ်သဲး ခးထီၣ်ခီၣ်ခးဆူညါတန့ၢ်ဘၣ်. ဒီးတုၤမ့ၢ်ထံရူၢ်ကီၢ်သဲးလီၤတထြုးန့ၣ် တၢ်နာ်န့ၢ်လၢထံဂၤကီၢ်ဂၤသ့ၣ်တဖၣ်လၢကဟဲမၤသကိးတၢ်န့ၣ် လီၤစှၤဝဲစ့ၢ်ကီး, ဒီးမုၢ်ကျိၤဝဲၤကွာ်သ့ၣ်တဖၣ်ဘၣ်ထံးဝဲတၢ်ဂ့ၢ်ကိးကပၤဒဲးန့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဟ့ၣ်ဘါဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး မ်တၢ်ထံတၢ်တီလၢအဒိၣ်ယွၤလၢအသံတသ့အိၣ်တဖျါဘၣ်တဂၤ ကဆိၣ်ဂ့ၤမၤပှဲၤက့ၤတၢ်ဆၢကတီၢ် လၢအလၢာ်ကွံာ်လၢဂိၤမီၣ်တကိးဒီပုၢ်ဝဲၢ်ကညီဖိသ့ၣ်တဖၣ် ဖိဒိၣ်ကၢ်လံၤ ကိးဂၤဒဲးလၢကွၢ်ဒီးဟ့ၣ်ဂံၢ်ဘါယၤသ့ၣ်တဖၣ် ကဟ့ၣ်က့ၤသုတၢ်ဆိၣ်ဂ့ၤအလၢပှဲၤ ပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့ မၤထီၣ်ထီလဲၤထီၣ်လဲၤထီ ဒ်တၢ်လၢနပညိၣ်ကွၢ်စိအသိး ကတုၤထီၣ်ထီၣ်ဘးဒၣ်ဝဲဒၣ်လၢတၢ်မၤနၢၤအနီၣ်တယၢ် အကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.